2022 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ်နီၤ ယအဲၣ်ဒိး introduce သု session တခါလၢအမ့ၢ်ဝဲဒၣ် knowledge session မ့ၢ်နီၤ, ပီညါကတီၢ်. ဘၣ်မနုၤဃိလဲၣ် ယထံၣ်ဝဲဒၣ်လၢပမၤလိန့ၢ်တၢ်အါမးနီၤ, ဒီးဖဲလၢပမၤလိအခါန့ၣ် ဘၣ်သ့ၣ်သ့ၣ်ပသးတစၢၤစၢၤဘၣ်မ့ၢ်ဂ့ၤ, ဒီးဘၣ်သ့ၣ်နံၣ်ယံာ်လါအါဒီးပသးပ့ၤနီၣ်ကွံာ်မ့ၢ်ဂ့ၤအိၣ်နီၤ. အဃိသတးန့ၣ် တၢ်လၢပမၤလိန့ၢ်ဒီးပသးပ့ၤနီၣ်ကွံာ်အိၣ်အါမးအဃိသတးန့ၣ်နီၤ ပကဒိကိၢ်ထီၣ်ဂ့ၤဒီးဟ့ၣ်ခီဟ့ၣ်နီၤလိာ်သး, ဒီးပှၤတနီၤနီၤလၢတမၤလိဘူးမ့ၢ်ဂ့ၤ တနၢ်ဟူဘူးအဂီၢ်မ့ၢ် ကမ့ၢ်ဒၣ်တၢ်သီနီၤ. အဃိသတးန့ၣ် အပူၤကွံာ်မုၢ်ကၢၢ်န့ၣ် ယတီထီၣ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ် ဟီၣ်ခိၣ်ဟူးဝဲဒၣ်လၢ Croatia နီၤ. ဒီးခဲအံၤန့ၣ် ယအဲၣ်ဒိးတဲပၠးအါထီၣ်သုနီၤ ဘၣ်ဃးဝဲဒၣ်ဟီၣ်ခိၣ်ဟူးအဂ့ၢ်နီၤ. ဒီးဟီၣ်ခိၣ်မ့ၢ်ဟူးန့ၣ် ပသ့ၣ်ညါဝဲဒၣ်လၢဟီၣ်ခိၣ်တဲာ်ဖးထီၣ်နီၤ, တဲာ်ဖးထီၣ်မ့ၢ်ဂ့ၤ တၢ်သူၣ်ထီၣ်သ့ၣ်မတၤသ့ၣ်နီၤ, မ့မ့ၢ်လၢတၢ်သူၣ်ထီၣ်ဖးဒိၣ်သ့ၣ်န့ၣ် လီၤပှီၢ်နီၤ, ဒီးတၢ်ဟးဂူာ်ဟးဂီၤ တၢ်သံတၢ်ပှၢ်ပိာ်ထွဲထီၣ်ခံဝဲဒၣ်အါမးနီၤ. သုနီၣ်ဘၣ်ဒံးအဝဲန့ၣ် tsunami နီၤ, tsunami န့ၣ် အကဲစ့ၢ်ကီးဟီၣ်ခိၣ်ဟူးတခါနီၤ, အကဲဝဲဒၣ်လၢ ဟီၣ်ခိၣ်ဟူးဝဲဒၣ်လၢပီၣ်လဲၣ်ဖီလာ်နီၤ, ပှၤနီၣ်တဲဒၣ်လၢ ဘၣ်သ့ၣ်ကစၢၢ်မ့ၣ်အူပိၢ်ဖးထီၣ်လၢပီၣ်လဲၣ်ဖီလာ်နီၤ, ဒီးဟီၣ်ခိၣ်ဟူးဒ်န့ၣ်န့ၣ်နီၤ ဟဲထီၣ်ဝဲဒၣ်လၢထံဖီလာ်ဒီး အဝဲန့ၣ်ထီၣ်ဖျိဝဲဒၣ်လၢဖးဒိၣ်နီၤ. အဃိသတးန့ၣ် tsunami ကဲထီၣ်န့ၣ် တၢ်ဟးဂူာ်ဟးဂီၤအိၣ်အါမးနီၤ. အဃိသတးန့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ်ဟီၣ်ခိၣ်ဟူးအဂ့ၢ်ဒီး ပမ့ၢ်အဲၣ်ဒိးသ့ၣ်ညါဟီၣ်ခိၣ်ဟူးလၢကျဲဒ်လဲၣ်နီၤ, ကဲထီၣ်သးဒ်လဲၣ်န့ၣ် ပဘၣ်နၢ်ပၢၢ်ဝဲဒၣ်ဟီၣ်ခိၣ်ဖျၢၣ်ဝဲအံၤအဂ့ၢ်နီၤ. ဒီးနမ့ၢ်ကွၢ်က့ၤလၢပျၢၤလၢပျၢၤ မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်ဟီၣ်ခိၣ်ဖျၢၣ်အဂ့ၢ်ကျိၤလၢလၢပှဲၤပှဲၤဘၣ်နီၤ. အဃိသတးန့ၣ် ဟီၣ်ခိၣ်ဟူးကဲထီၣ်ဒ်လဲၣ်န့ၣ် တနၢ်ပၢၢ်ဘၣ်. အဃိသတးန့ၣ် အဝဲသ့ၣ်ဆိကမိၣ်ဒုးအိၣ်ထီၣ်ဝဲဒၣ် scenario ဒီး အိၣ်ဒီးတၢ်နာ်တခါလၢအဝဲသ့ၣ်နာ်ဝဲဒၣ်လၢ ဟီၣ်ခိၣ်ဖျၢၣ်ဝဲအံၤန့ၣ် ဘၣ်တၢ်ယိးဃာ်လၢတၢ်ဒူတၢ်ဃိၤတခါခါ ဒီးဖဲလၢတၢ်ဒူတၢ်ဃိၤဝဲန့ၣ် ဆီတလဲဝဲဒၣ်အဖံးဘၣ်ခိၣ်နီၤ, အဖံးဘၣ်ခိၣ်ဘှံးဒီးဆီတလဲဝဲန့ၣ် ဟီၣ်ခိၣ်ဟူးနီၤ. အဃိသတးန့ၣ် ဒ်သိးသုတကွံာ်လီၤကွံာ်ဟီၣ်ခိၣ်တဂၤန့ၣ်နီၤ အဝဲသ့ၣ်ကိးပသူထီၣ်ဝဲနီၤ, ယအိၣ်ဒံးအိၣ်ဒံးအမ့တမ့ၢ်ဘၣ်ဒီး အဝဲသ့ၣ်ဒဲလီၤဝဲဟီၣ်ခိၣ်ဧါနီၤ, ဆဲးထူဝဲအခီၣ်သ့ၣ် အမၤဝဲကလုာ်ကလုာ်နီၤ. ဒီး နမ့ၢ်ကွၢ်က့ၤန့ၣ်နီၤ ဟီၣ်ခိၣ်အံၤန့ၣ်နီၤ မတၤမးတယိးဃာ်အီၤဘၣ်နီၤ. ဟီၣ်ခိၣ်ဖျၢၣ်ဝဲအံၤန့ၣ် အကဲဒၣ် sphere နီၤ, တၢ်ဒီဖျၢၣ်ဝဲန့ၣ် အိၣ်ဝဲဒၣ်လၢတၢ်ပျီပူၤမ့ၢ်နီၤ, အဝဲန့ၣ် space နီၤ, လၢတၢ်ပျီပူၤကန့ၣ်လီၤ, တအိၣ်ဆီလီၤသးလၢတၢ်နီတမံၤဖီခိၣ်ဘၣ်နီၤ. ဒီးအဝဲအိၣ်ဒီးတၢ်ထုဃၢလၢမူဖျၢၣ်အကါဃၢၤအဃိန့ၣ် အဝဲအိၣ်ဝဲဒၣ်လၢတၢ်ပျီပူၤဒီးလဲၤတရံးအသးသ့နီၤ. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢပဟီၣ်ခိၣ်ဖျၢၣ်အဂ့ၢ်လီၤနီၤ. ဟီၣ်ခိၣ်ဖျၢၣ်ဝဲအံၤန့ၣ် အလီၤဂာ်ဝဲဒၣ်ဒ်ပသၢဂီၤအသိးနီၤ, ပသၢဂီၤအသိး, ပသၢဂီၤန့ၣ် သုသ့ၣ်ညါလီၤမ့ၢ် အိၣ်ဝဲဒၣ်ဒီးအကဘျံးတဖၣ်, အဝဲန့ၣ်ဟီၣ်ခိၣ်ဖျၢၣ်န့ၣ်လီၤဝဲဒၣ်ဒ်န့ၣ်နီၤ. ဒီးဟီၣ်ခိၣ်ဖျၢၣ်န့ၣ် လၢအကိးပူၤကတၢၢ်, အကိးပူၤကတၢၢ်န့ၣ်နီၤ တၢ်ကိးဝဲဒၣ်လၢ inner core မ့ၢ်နီၤ, inner core ဖဲန့ၣ်န့ၣ်နီၤ နမ့ၢ်အိၣ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ်န့ၣ်နီၤ နမ့ၢ်ခူၣ်တၢ်ပူၤမ့ၢ် နမ့ၢ်လဲၤလီၤမ့ၢ် အထီန့ၣ်ကအိၣ်ဝဲဒၣ် အ kilometer န့ၣ် 5000 တုၤလၢ 6000 နီၤ, ဒီးအခၢၣ်သးဖဲန့ၣ်ကိၢ်ဒိၣ်မး အကဲဒၣ်ဒ်သိးထါနါကိၢ်လိာ်လီၤနီၤ, ကိၢ်ဒိၣ်မးနီၤ. ဒီးလၢအဝဲန့ၣ်အခၢၣ်သး inner core ဝဲန့ၣ် အဖီခိၣ်တဟၢန့ၣ် တၢ်ကိးဝဲဒၣ်လၢ outer core မ့ၢ်နီၤ, အဖီခိၣ်တကဘျံးအိၣ်, မ့ၢ်ဝံၤန့ၣ် လၢအဖီခိၣ်တကဘျံးန့ၣ် တၢ်ကိးဝဲဒၣ်လၢ mantle, mantle မ့ၢ်နီၤ, mantle အကဲဒၣ် လီၤဂာ်ဝဲဒၣ်ဒ်သိး ထးနီၤ, အဝဲန့ၣ် အထံပံၣ်နီၤ, ဒီးအဝဲန့ၣ်ကိၢ်ဒိၣ်မးနီၤ, ဒီးတမ့ၢ်ဝဲဒၣ်တၢ်ထံစ့ၢ်ကီးဘၣ်, ဘၣ်ဆၣ်ဒီးအဟူးသ့ဒ်န့ၣ်နီၤ. ဒီးလၢအဖီခိၣ်ကတၢၢ်န့ၣ် မ့ၢ်ဝဲဒၣ် crust နီၤ, crust န့ၣ် အကဲဝဲဒၣ် ဟ့ၣ်တၢ်ဒိဒ်သိးအဝဲန့ၣ် သုမ့ၢ်သ့ၣ်ညါဝဲဒၣ် ကိၣ်ဒီဘ့ၣ်န့ၣ် တၢ်ကိးဝဲဒၣ်လၢ crust, crust စ့ၢ်ကီးလီၤနီၤ. အဃိသတးန့ၣ် crust စံးတၢ်န့ၣ် ကဲဒၣ်တၢ်ဒီဘ့ၣ်ဘၣ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်ဟီၣ်ခိၣ်နီၤ, ဟီၣ်ခိၣ်လၢပအိၣ်တကထၢဝဲအံၤန့ၣ်နီၤ, ဘၣ်သ့ၣ်သ့ၣ်နကဆိကမိၣ်ဝဲဒၣ်လၢအဝဲန့ၣ် အပံၤနီၤ အစဲဘူးလိာ်သးဒီတဘ့ၣ်လီၤနီၤ. ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်နီၤ, အိၣ်ဝဲဒၣ်ဒီးအက့သ့ၣ်တဖၣ်နီၤ, ဒီးတဲဒၣ်အကၠီၤဒိၣ်မးနီၤ, တၢ်လၢအကၠီၤန့ၣ် သ့ၣ်ညါလီၤမ့ၢ်အဒိသ့ၣ်လၢအူလၢအဃ့သ့ၣ်နၤဒီးအကၠီၤဒ်န့ၣ်အပိာ်စၢ်နီၤ. အဃိသတးန့ၣ်နီၤ အဝဲအိၣ်ဝဲဒၣ်လၢ mantle နီၤ, တၢ်တကထၢန့ၣ်အဖီခိၣ်, တၢ်တကထၢန့ၣ်အီၤဒ်န့ၣ်နီၤ တချုးတုၤလၢဟီၣ်ခိၣ်အမဲာ်ဖံးခိၣ်တကထၢဘၣ်, အဖီလာ်တကထၢဝဲန့ၣ် ကိၢ်ဒိၣ်မးနီၤ, ဒီးအဝဲန့ၣ် လီၤဂာ်ဝဲဒၣ်ဒ်သိးတၢ်လၢအယဲၢ်ယူၤသးသ့မးနီၤ. အဃိသတးန့ၣ် ဟီၣ်ခိၣ်အဖီခိၣ်အီၤဒ်န့ၣ်နီၤ အကဲဝဲဒၣ်ဟီၣ်ခိၣ်ဘ့ၣ်ဘၣ်နီၤ, လီၤဂာ်ဝဲဒ်သိးဟီၣ်ခိၣ်ဘ့ၣ်ဘၣ်ဖးလဲၢ်လၢတၢ်ကိးလၢ tectonic နီၤ, tectonic န့ၣ် အကဲဒၣ်ဒ်သိးလၢဘ့ၣ်ဘၣ်ဖးလဲၢ်မ့ၢ်ဂ့ၤဒ်န့ၣ်နီၤ. အဃိသတးန့ၣ် ပအိၣ်ဝဲဒၣ်လၢတၢ်ခးဖီခိၣ်န့ၣ်နီၤ တၢ်နာ်ဝဲဒၣ်လၢအိၣ်ဝဲဒၣ် ခဲလၢာ်ခဲဆ့န့ၣ် လွံၢ်ဘ့ၣ်မးနီၤ tectonic, ဒီးထီဘိန့ၣ် အဝဲဟူးနီၤ, အဝဲန့ၣ်သုးသးကယီကယီနီၤ. သးကယီကယီန့ၣ် နတသ့ၣ်ညါဘၣ်နီၤ, နအိၣ်လၢဟီၣ်ခိၣ်ဖီခိၣ် အခဲအံၤန့ၣ် tectonic သ့ၣ်န့ၣ် အဝဲသ့ၣ်သုးအသးကယီကယီလီၤ. ဘၣ်ဆၣ်ဒီးနတတူၢ်ဘၣ်ဘၣ်. Tectonic လၢအမ့ၢ်ဝဲဒၣ်ဟီၣ်ခိၣ်ဘ့ၣ်ဘၣ်ဖးလဲၢ်သ့ၣ်တဖၣ် အဝဲသ့ၣ်သုးသးကယီကယီဘျီဒ်န့ၣ်နီၤ အဝဲဘိန့ၣ်ဘၣ်ဂံၢ်ဟူးလိာ်သးအိၣ်မ့ၢ် ဘၣ်ကွၢ်လိာ်သးအိၣ်ဒ်န့ၣ်မ့ၢ်နီၤ. ဘျီဒ်န့ၣ် တဘျီခီန့ၣ် လဲၤစဲးဘူးလိာ်သးယါ, စဲးဘူးလိာ်သးဘျီခီန့ၣ် အဝဲန့ၣ် ဘၣ်ဂံၢ်ဟူးတစဲးဖိစဲးဖိန့ၣ် ဆီဖျိးလိာ်သးမ့ၢ်အိၣ်လီၤနီၤ. မ့တမ့ၢ်ဒီးအဖျုးလီၤကန့ၣ် မ့ၢ်ကဲထီၣ်န့ၣ်နီၤ အကဲဝဲဒၣ် အရၤလီၤဝဲဒၣ်အဝဲန့ၣ် တၢ်တဟီၣ်လၢအကိးဝဲဒၣ် seismic နီၤ, energy တခါလၢအဟဲဖျိး အဟဲဝဲဒၣ်ဒ်သိးလၢမ့ၢ်နီၤ, ကဲဝဲဒၣ်ဒ်သိးတၢ်တထူကန့ၣ်မ့ၢ်နီၤ, တထူဒီးဟဲထီၣ်ဝဲဒၣ်လၢဟီၣ်ခိၣ်ဖီခိၣ်နီၤ. အဝဲန့ၣ်ကဲဒၣ်ဟီၣ်ခိၣ်ဃူကဲထီၣ်ဝဲဒၣ် လၢတၢ်ဂ့ၢ်ဝဲန့ၣ်အဃိနီၤ. ဒီးနမ့ၢ်ကွၢ်ဝဲဒၣ်လၢနီၤ အဝဲန့ၣ် ဟီၣ်ခိၣ်ချၢန့ၣ်မ့ၢ်နီၤ, ဟီၣ်ခိၣ်ချၢန့ၣ်နီၤ ဒိးသန့ၤသးလၢအဝဲန့ၣ် tectonic နီၤ, အဝဲန့ၣ်လၢဘ့ၣ်ဘၣ်ရှဲန့ၣ် အတိၤအိၣ်တၢ်လီၢ်န့ၣ်နီၤ ဟီၣ်ခိၣ်ဃူကဲထီၣ်အါနီၤ. ဘၣ်မနုၤဃိလဲၣ်နီၤ အတိၤအိၣ်တၢ်လီၢ်စံးတၢ်န့ၣ်နီၤ အဝဲအိၣ်ဝဲဒၣ်တက့တက့မ့ၢ်ဧါ ဒီးတၢ်က့တဖၣ်န့ၣ် အလဲၤဒီး မ့ၢ်ဘၣ်ထံၣ်လိာ်သး အဃိသတးန့ၣ် လၢအတိၤအိၣ်တၢ်လီၢ်န့ၣ် အါတက့ၢ်အဘၣ်ထံၣ်ဒီးဘၣ်ဂံၢ်ဟူးဒီးဘၣ်ကွၢ်ဒ်ကန့ၣ်သ့ဒီး အသဟီၣ်သ့ၣ်နီၤ မ့ၢ်ဒ်သိး သဟီၣ်မ့ၢ်အါဒီးမ့ၢ်ဖျုးနီၤ ကန့ၣ်မ့တမ့ၢ်ဒီးမ့ၢ်ဆီဖျိးလိာ်သးန့ၣ် အကဲဝဲဒၣ် တထူဒီးအဝဲန့ၣ် ဟီၣ်ခိၣ်ဃူကဲထီၣ်မ့ၢ်နီၤ. အဃိသတးန့ၣ် တၢ်လီၢ်တနီၤနီၤန့ၣ် ဟီၣ်ခိၣ်ဃူအါ, တၢ်လီၢ်တနီၤနီၤန့ၣ် ဟီၣ်ခိၣ်ဃူကဲထီၣ်စှၤ, တနီၤနီၤန့ၣ် ဘၣ်သ့ၣ်သ့ၣ် အဝဲန့ၣ် ဟီၣ်ခိၣ်ဃူလၢအဝဲန့ၣ် တၢ်လီၢ်လၢအဝဲန့ၣ် ဃုညီနုၢ်ဒီး အမဲာ်ခံဖိမ့ၢ်နီၤ ပတဲတၢ်လၢ အလၢသဟီၣ်ဖိဟဲဘၣ်ဒီး ဟီၣ်ခိၣ်ဃူကကဲထီၣ်နာ်က့ ကဲထီၣ်ဆံ ကန့ၣ်သ့ၣ်ကဲထီၣ်ဝဲဒၣ်နီၤ. အဃိသတးန့ၣ် ခီဖျိလၢတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ်နီၤ အကဲထီၣ်ဝဲဒၣ်လၢဟီၣ်ခိၣ်ဖီလာ်အဃိသတးန့ၣ်မ့ၢ်နီၤ ပှၤမၤလိဝဲဒၣ်အိၣ်နီၤ ပှၤစဲးဖိလၢအမၤလိဝဲဒၣ် ဟီၣ်ခိၣ်ဃူကဲ ဟီၣ်ခိၣ်ဃူအလၢသဟီၣ်သ့ၣ်နီၤ ကကဲထီၣ်ဝဲဒၣ်ဆံလဲၣ်ကန့ၣ်သ့ၣ် ထိၣ်ကွၢ်ဒွးကွၢ်ဝဲဒၣ်သ့ၣ်အိၣ်နီၤ. ဘၣ်ဆၣ်ဒီးကီဒိၣ်မးလၢနကတဲဝဲဒၣ်ကကဲထီၣ်န့ၣ်နီၤ ကီဒိၣ်မးလၢ နကတဲလီၤတံၢ်လီၤဆဲးဝဲဒၣ် မုၢ်နံၤမုၢ်သီတၢ်ဆၢကတီၢ်မ့ၢ်နီၤ. အဃိသတးန့ၣ် အိၣ်လီၤဝဲဒၣ်လၢအဝဲသ့ၣ်ထိၣ်ကွၢ်ဝဲဒီးမ့ၢ်အဝဲန့ၣ် ဟီၣ်ခိၣ်မ့ၢ်ဃူလံန့ၣ်နီၤ အဝဲန့ၣ် အဝဲမၤကွၢ်ဝဲဒၣ်လၢနီၤ တၢ်ထိၣ်တခါနီၤ လၢအကိးဝဲဒၣ်လၢ thermometer နီၤ thermometer ဝဲန့ၣ်နီၤ အဝဲပျးဝဲဒၣ်ဒ်သိး zigzag မ့ၢ်နီၤ လၢဝဲအံၤန့ၣ် အဟဲန့ၣ်နီၤ အဝဲမ့ၢ်ဒိၣ်န့ၣ် အကဲဝဲဒၣ် လၢသဟီၣ်န့ၣ်ဒိၣ်နီၤ မ့ၢ်ဆံန့ၣ် လၢသဟီၣ်န့ၣ်ဆံနီၤ လၢသဟီၣ်မ့ၢ်ဒိၣ်န့ၣ် ဟီၣ်ခိၣ်ဃူကဲထီၣ်ဒိၣ် လၢသဟီၣ်မ့ၢ်ဆံန့ၣ် ဟီၣ်ခိၣ်ဃူကဲထီၣ်ဆံနီၤ အဃိသတးန့ၣ် ပှၤလၢအမၤလိ ပှၤစဲးဖိလၢအမၤလိဝဲဒၣ်ဟီၣ်ခိၣ်ဃူအီၤဒ်န့ၣ် အတဲဘၣ်ဝဲဒၣ်လၢ ဟီၣ်ခိၣ်ဃူဝဲအံၤန့ၣ် အ magnitude အိၣ်ဆံးအါလဲၣ်နီၤ အဲၣ်ဒိးစံးန့ၣ် အသဟီၣ်အိၣ်ဆံးအါလဲၣ်နီၤ ဘျီဒ်န့ၣ် အသဟီၣ်ဝဲအံၤန့ၣ်နီၤ ကလဲၤတၢ်န့ၣ် ကဖျိပၢၢ်လၢဖဲလဲၣ် ဒီးတၢ်လီၢ်လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် ကတူၢ်ဘၣ်ဒီးအသဟီၣ်ဆံးအါဆံးအါလဲၣ်ဒ်န့ၣ်အီၤဒ်န့ၣ်တဲဘၣ်နီၤ အဃိသတးန့ၣ် ဟီၣ်ခိၣ်ဃူမ့ၢ်ကဲထီၣ်န့ၣ်နီၤ အကဲထီၣ်ဒၣ်အလီၢ်ခၢၣ်သးအိၣ်နီၤ အလီၢ်ခၢၣ်သးစံးတၢ်န့ၣ် တၢ်လီၢ်တတီၤလၢဟီၣ်ခိၣ်ဃူကဲထီၣ်ဝဲန့ၣ်နီၤ ကဲဒၣ်အလီၢ်ခၢၣ်သးဖဲန့ၣ်န့ၣ် တၢ်ဟးဂူာ်ဟးဂီၤသ့ၣ်နီၤ ကကဲဝဲဒၣ်အဒိၣ်ကတၢၢ်လီၤ. ဖဲန့ၣ်န့ၣ် ဟီၣ်ခိၣ်ဃူန့ၣ် အလဲၤသးဒ်သိးလီၤပီမ့ၢ် လီၤပီန့ၣ် အဆူၣ်ဝဲန့ၣ် ကၢ်လီၤကၢ်လီၤဒ်န့ၣ်မ့ၢ်နီၤ. အဃိသတးန့ၣ် တၢ်လီၢ်လၢအအိၣ်စီၤစိဒီးအဝဲန့ၣ် ဟီၣ်ခိၣ်ဃူအလီၢ်ခၢၣ်သးဝဲန့ၣ်နီၤ ဘၣ်သ့ၣ်သ့ၣ်ကတူၢ်ဘၣ်ဟီၣ်ခိၣ်ဃူဘၣ်ဆၣ်ဒီးအဂံၢ်စၢ်နီၤ. အဃိသတးန့ၣ် တၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးသ့ၣ်ကစှၤနီၤ. အဃိသတးန့ၣ် ဟီၣ်ခိၣ်ဃူဝဲအံၤန့ၣ်နီၤ ဟီၣ်ခိၣ်ဃူဝဲအံၤန့ၣ် မ့ၢ်ကဲဝဲဒၣ်နီၤ 5.5 magnitude ဖဲန့ၣ်န့ၣ်နီၤ အကဲဝဲဒၣ်အမၤဟးဂီၤဝဲဒၣ်တၢ်သူၣ်ထီၣ်သ့ၣ်မတၤသ့ၣ်သ့နီၤ. ဒီးမ့မ့ၢ်ဝဲဒၣ် 7.0 magnitude နီၤ အသဟီၣ်နီၤ မ့မ့ၢ်ဝဲဒၣ် 7 ဖီဝးထဲန့ၣ်န့ၣ်နီၤ အကဲဒၣ်လီၤပျံၤဒိၣ်မးနီၤ တၢ်ဟးဂူာ်ဟးဂီၤကကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်နီၤ. ဒီးဟီၣ်ခိၣ်ဃူအ magnitude မ့မ့ၢ်ဝဲဒၣ် 2.5 နီၤ 2 ဖီယဲၢ်ထဲန့ၣ်န့ၣ် အိၣ်တစဲးဖိလီၤဘၣ်သ့ၣ် နမံအီၤန့ၣ် နတူၢ်ဘၣ်တထူၣ်စဲးဖိကန့ၣ်သ့ၣ်လီၤမ့ၢ်နီၤ. အဃိသတးန့ၣ် အဝဲအံၤန့ၣ်ကဲဝဲဒၣ်ဟီၣ်ခိၣ်ဃူကဲထီၣ်သးနီၤ ကဲထီၣ်သးန့ၣ် ခီဖျိဝဲဒၣ်လၢ ဟီၣ်ခိၣ်မဲာ်ဖံးခိၣ်ဝဲအံၤန့ၣ် အဝဲအိၣ်ဝဲဒၣ်လၢနီၤ အိၣ်ဝဲဒၣ်လၢအဝဲန့ၣ် တၢ်ကထၢလၢအဟူးဂဲၤမ့ၢ်နီၤ လၢအဝဲန့ၣ် အသ့ၣ်သးကယီကယီဖိအဖီခိၣ်နီၤ ဒီးဟီၣ်ခိၣ်ကထၢလၢပအိၣ်ဝဲအံၤန့ၣ်နီၤ ကၠီဒိၣ်မးနီၤ. အဃိသတးန့ၣ် အကဲဝဲဒၣ်လၢဘ့ၣ်ဘၣ်ဖးလဲၢ် အဝဲန့ၣ်လွံၢ်ဘ့ၣ်နီၤ လီၤဝဲဒၣ်ကန့ၣ်နီၤ အဝဲန့ၣ် ဒီးအဝဲသ့ၣ်ဟူးဝဲန့ၣ် လဲၤသးကယီကယီ အဃိသတးန့ၣ် ထီဘိန့ၣ်နီၤ မ့ၢ်ဘၣ်တံာ်ဘၣ်ထဲးလိာ် မ့ၢ်ဘၣ်ထံၣ်မၤတဲာ်လိာ်သးမ့ၢ်ဂ့ၤ ဒီးမ့ၢ်ဆီဖျိးလိာ်သးမ့ၢ်ဂ့ၤ အဝဲန့ၣ်တၢ်ဟူးတၢ်ဂဲၤလၢအကဲထီၣ်လၢဟီၣ်ခိၣ်လာ်ဝဲအံၤန့ၣ် တၢ်သဟီၣ်ဝဲအံၤန့ၣ်နီၤ ဆီၣ်လီၤသးလၢဟီၣ်ခိၣ်ဖီခိၣ်ဒီးကဲဝဲဒၣ်ဟီၣ်ခိၣ်ဃူကဲထီၣ်နီၤ. အဃိသတးန့ၣ် ဟီၣ်ခိၣ်ဃူကကဲထီၣ်န့ၣ်နီၤ နကထိၣ်ကွၢ်ဒွးကွၢ်ဆိအီၤန့ၣ် ကီဒိၣ်မးနီၤ. ဒီးအဂၤတမံၤနကဒီသဒၢအီၤစ့ၢ်ကီးကီ ဘၣ်ဆၣ်ဒီးနီၤ ပှၤဟီၣ်ခိၣ်ဖိအဝဲသ့ၣ်သူၣ်ထီၣ်ဝဲဒၣ်တၢ်သူၣ်ထီၣ်လၢဒ်သိးက ကတူၢ်ဝဲဒၣ်ဟီၣ်ခိၣ်ဟူးအံၤကန့ၢ်အဂီၢ်ဒီး အါတက့ၢ်တၢ်သူၣ်ထီၣ်သ့ၣ်တဖၣ်န့ၣ်နီၤ အဂံၢ်ခီၣ်ထံးန့ၣ်ဒိၣ်ဒီးအစုထီၣ်ကန့ၣ်မ့ၢ်နီၤ. ဒ်န့ၣ်သ့ၣ်တဖၣ်န့ၣ် ဟီၣ်ခိၣ်မ့ၢ်ဟူးန့ၣ်ဧါနီၤ ဆၣ်ဖိကီၢ်ဖိသ့ၣ် အဝဲသ့ၣ်ညါဝဲဆိဒိၣ်ဒ်အဝဲန့ၣ် ပှၤကညီဒ်ဟီၣ်ခိၣ်ဟူးမ့ၢ်ဟဲမ့ၢ်နီၤ တၢ်ဟဲန့ၣ် ဟဲဝဲဒၣ်ဒ်သိး wave မ့ၢ်နီၤ ဒ်သိးလၢမ့ၢ်နီၤ. အဃိသတးန့ၣ် ဆၣ်ဖိကီၢ်ဖိဒ်သိးထွံၣ်သ့ၣ်နီၤ အဝဲန့ၣ်ဂုၢ်ထွံၣ်သ့ၣ်န့ၣ် အဝဲသ့ၣ်မၤတၢ်နီၤ မ့ၢ်ဂုၢ်သ့ၣ်န့ၣ် အဝဲစံၣ်ဖျိးထီၣ်လၢအပူၤဒီး အဝဲန့ၣ် လူၤဃုပတဲတၢ်လဲၣ် စံၣ်ထီၣ်လၢတၢ်ပူၤနီၤ မ့မ့ၢ်ဆီသ့ၣ်န့ၣ်နီၤ ယူၤကပျီၢ်မ့ၢ်နီၤ. အဃိသတးန့ၣ် ဆၣ်ဖိကီၢ်ဖိသ့ၣ် အဝဲသ့ၣ်ညါဆိဒိၣ်ဒ်ပှၤကညီနီၤ ဒီးပှၤစဲအ့ၣ်ဖိလၢအမၤလိဝဲဒၣ် ဟီၣ်ခိၣ်ဟူးအဂ့ၢ်န့ၣ် ပှၤကိးဝဲဒၣ်လၢ seismologist မ့ၢ်နီၤ seismologist ဒီးလၢအပူၤကွံာ်န့ၣ်နီၤ တၢ်သူဝဲဒၣ် Richter scale လၢတၢ်ကထိကွၢ်ဝဲဒၣ်နီၤ ဟီၣ်ခိၣ်ဟူးအသဟီၣ်န့ၣ် ဒိၣ်ဝဲဒၣ်ဆံးအါဆံးအါနီၤ ဟဲန့ၣ်ဒိၣ်ဆံးအါဆံးအါမ့ၢ်နီၤ. တုၤမုၢ်မဆါတနံၤညါအံၤ ပှၤသူဝဲဒၣ် Richter scale န့ၣ် အိၣ်ဒံးလီၤ. ဘၣ်ဆၣ်ဒီးနီၤ ခဲအံၤန့ၣ် တၢ်သူစ့ၢ်ကီးဝဲဒၣ်နီၤ moment magnitude နီၤ အကဲဝဲဒၣ်တၢ်ပီးတၢ်လီတခါလၢတၢ်သူဝဲဒၣ်လၢတၢ်ကထိကွၢ်ဝဲဒၣ် ဟီၣ်ခိၣ်ဟူး အသဟီၣ်န့ၣ် ဆူၣ်ဝဲဒၣ်ဆံးအါဆံးအါဂ့ၢ်န့ၣ်လီၤ. အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ်ဟီၣ်ခိၣ်ဟူးကဲထီၣ်သးလၢကျဲဒ်လဲၣ်အဂ့ၢ်နီၤ ဒီးယဆၢမုၢ်လၢ်လၢကဲဘျုးလၢသုဂီၢ် ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်န့ၣ်နီၤ သးပ့ၤနီၣ် subscribe ဘၣ်တဂ့ၤနီၤ လၢခံလၢခံန့ၣ် တၢ်ကစီၣ်မ့ၢ်ဂ့ၤ ဒီးပီညါလၢအသီသ့ၣ်တဖၣ်မ့ၢ်ဂ့ၤ ခီဟ့ၣ်နီၤစ့ၢ်ကီးနီၤ ဟ့ၣ် thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်.